ပှ့ၤ နမၤဒီးစတဲးလၢအဂၤတမံၤဒၣ်ယဲ, နသးကပျုၢ်ဒီးဟါ, ပျုၢ်ယဲကလဲၤပျုၢ်ယဲနၤ, ဒီးနတပျုၢ်နကၤဒီးမဲာ်ကၤလၢမနၤခီလီၤလံ, မ့ၢ်ကၤ, မ့ၢ်ကၤ, ကၤလၢကွဲး, မ့ၢ်မး နသးဝံၣ်တၢ်ဒီနၤတဂ့ၤ, ထူၣ်သးလံပှၤ, မနၤယီၤလံ နၤရံကဘၣ်, နမံနမံထံဒ်သးဝံၣ်တဂ့ၤန့ၣ် ပှၤသးဝံၣ်တၢ်ဒီနၤလၢနၤ, ပဒိၣ်မဲာ်ဒီး ပဒိၣ်မဲာ်ဒီးန့ၣ်, ကွၢ်ဂ့ၤမး ဝဲဒၣ်မဲာ်ဒီး, ကွၢ်ဂ့ၤမး, နတၢ်ဟူးတၢ်ဂဲၤလီၤဆီဒီးလံ ယကွၢ်န့ၣ်, နစးဒီးဆ့ၣ်နီၤတဲတၢ်တဂၤ, တဟါညါအံၤလၢကွၢ်န့ၣ်, လၢနဆ့ၣ်နီၤထံဖိကပၤမုၢ်ကွဲးန့ၣ် တဲတၢ်တဂၤလီၤ, ထံဖိကပၤန့ၣ်, လၢတၢ်လီၢ်ခံကလုၢ်န့ၣ် တၢ်ပျုၢ်လီၤမတၤမၤန့ၣ် ကဲလီၤ နအီၣ်အါဘျီ နဆ့ၣ်နီၤတဲတၢ်တဂၤ, ခဲဒ်နတပျုၢ်ဒံးဘၣ်နာ်က့န့ၣ် မၤမတၤနသးဝံၣ်တၢ်တဂၤအါထီၣ်လံ အဃိသတးန့ၣ် ပလီၢ်မတၤ ကးမဲာ်ကးလၢမနၤခီလံ, မဲာ်ကးတခါန့ၣ်, မဲာ်တြီတမး, တဲပလီၢ်နၤ, တဲမ့ၢ်န့ၣ် ဘျီညါမၤတဂၤ ယတီၢ်သံန့ၣ်မးနီၤ, နကတီၢ်သံယၤ နဆိကမိၣ်ကညီန့ၣ် နပှၤကညီမ့ၢ်ယၤန့ၣ်, နပှၤကညီ, တဲနၤတကနၣ်ဘၣ်န့ၣ် မံမုၢ်နီၤနဟါ မံမုၢ်နီၤသးဝံၣ်တဂၤတဂ့ၤန့ၣ် အဖိသၣ်မံန့ၣ်, ပှၤသ့ၣ်ညါခဲလၢာ်လီၤ အဲၣ်ကိး, ပှၤသ့ၣ်ညါခဲလၢာ်လီၤ, ပှၤသ့ၣ်ညါနပျုၢ်န့ၣ် ပှၤသ့ၣ်ညါလံ, ဘၣ်ပလီၢ်နတၢ်အံၤ, တၢ်မၤလီၤတၢ်ဖံးတၢ်မၤတခါန့ၣ်, ပျုၢ်လၢလီၤအဲၣ်တစါမး, စးလံခွါမ့ၢ်န့ၣ်, နဒိတၢ်မူဒဲစးလံခွါမ့ၢ်ယၤ, မ့ၢ်ပျဲလၢဒံးဘိထံး, ပျုၢ်ဧါ, ဒံးဘိ, ဒံးဘိ, ပာ်ဃိဒီဘ့ၣ်ဧါ, ယမ့ၢ်ယပျုၢ်သံဘၣ်, အမ့ၢ်စ့အဲၣ်ဒိးထံးဝဲ, အမ့ၢ်စ့အဲၣ်ဒိးထံးဝဲ, အမ့ၢ်စ့, bro, စးလံခွါနကနၤအံၤ, နကွၢ်က့ၤဧါ.